Hello ကိးဂၤဒဲးနီၤ, တနံၤညါအံၤန့ၣ် လါမၢ်ၡး 25 သီ 2021 နီၤ, မ့ၢ်ဝဲဒၣ် Thursday မုၢ်လ့အိၣ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအံၤ ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးခဲအံၤန့ၣ် ပကလဲၤဝဲဒၣ်တၢ်ကစီၣ်အကလုာ်ကလုာ်သ့ၣ်တဖၣ်လၢသုကြၢးသ့ၣ်ညါဘၣ်ဃးဝဲဒၣ်လၢနီၤ ကီၢ်ပယီၤတၢ်အိၣ်သးသ့ၣ်တဖၣ်အဂ့ၢ်န့ၣ်လီၤနီၤ. ဒီးခဲအံၤန့ၣ် တချုးဒ်လဲၣ်လၢတၢ်သ့ၣ်တဖၣ်န့ၣ်နီၤ ယကတဲပျးသုဘၣ်ဃးဝဲဒၣ်လၢနီၤ Reuters တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ တဲဝဲဒၣ်လၢနီၤ ကီၢ်ခိၣ်လီၢ်လံၤ Donald Trump အစုပူၤန့ၣ်နီၤ အဝဲအ State Secretary လၢအမ့ၢ်ဝဲဒၣ် Mike Pompeo န့ၣ်နီၤ အဝဲတြူာ်ကွံာ်ဝဲဒၣ်နီၤ လၢတအဲၣ်ဒိးဘိးဘၣ်ရၤလီၤဝဲဒၣ်လၢနီၤ ကီၢ်ပယီၤနီၤ ကျဲးစၢးမၤသံဝဲဒၣ်ပှၤ Rohingya သ့ၣ်တဖၣ်နီၤ genocide နီၤ genocide စံးတၢ်န့ၣ် တၢ်မၤလီၤတူာ်ဝဲဒၣ်ပှၤကလုာ်နီၤ ဒီး genocide ဝဲအံၤန့ၣ်နီၤ အဝဲန့ၣ် ကီၢ်ပယီၤမၤဝဲန့ၣ်နီၤ တမ့ၢ်ထဲလီၤလၢအဝဲန့ၣ် Rohingya တၢ်ဂ့ၢ်ကဲထီၣ်ဘၣ်နီၤ. နမ့ၢ်ကွၢ်ဝဲဒၣ် ပဝဲလၢအအိၣ်ဖျဲၣ်ထီၣ်ဝဲဒၣ်လၢကီၢ်ပယီၤမ့ၢ်ဂ့ၤ, ပဝဲလၢအသ့ၣ်ညါကီၢ်ပယီၤတၢ်စံၣ်စိၤမ့ၢ်ဂ့ၤ, ဒီးပှၤလၢအဂဲၤထံဂဲၤကီၢ်လၢအသ့ၣ်ညါကီၢ်ပယီၤတၢ်စံၣ်စိၤမ့ၢ်ဂ့ၤန့ၣ် လၢပျၢၤလၢကစၢၢ်လံၤလံၤနီၤ, လၢပျၢၤလၢကစၢၢ်စံးတၢ်န့ၣ် စးထီၣ်ဝဲဒၣ်လၢကီၢ်အဲကလံးနီၤ အဝဲန့ၣ် ဟးထီၣ်ကွံာ်ဝဲဒၣ်အဲကလံးနီၤ, ဟးထီၣ်ကွံာ်ဝဲဒၣ်လၢကီၢ်ပယီၤပူၤလံၤလံၤန့ၣ်နီၤ ကီၢ်ပယီၤစးထီၣ်ဝဲဒၣ် genocide နီၤ, စးထီၣ်ဝဲဒၣ်လၢ ဗိုလ်ချုပ်အောင်ဆန်း နီၤ, လၢအမ့ၢ်ဒၣ် အောင်ဆန်းစုကြည် အပၢ်နီၤ, အဝဲဒၣ်ဝဲန့ၣ်နီၤ မ့ၢ်ပှၤတဂၤလၢအသူၣ်လီၤဝဲဒၣ် အသူၣ်ထီၣ်ဝဲဒၣ် ပယီၤသုးမုၢ်လၢအခီၣ်ထံး စးထီၣ်ဝဲသးလၢနီၤ BOA လၢအဝဲလဲၤဒုးအိၣ်ထီၣ်ဝဲဒၣ်နီၤ, လဲၤဟ့ၣ်ဝဲဒၣ် training လၢ Japan နီၤ, အကီၢ်ဖဲန့ၣ် ဖဲန့ၣ်အဆၢကတီၢ်န့ၣ် Japan န့ၣ်မ့ၢ်ဝဲဒၣ်ဟီၣ်ခိၣ်ချၢန့ၣ် fascist နီၤ, fascist န့ၣ် အကဲဒၣ်ဒ်သိးပှၤအၢပှၤသီနီၤ, ဒ်သိးမီၤစိရိၤစ့ၢ်ကီးလီၤ အၢဒိၣ်မးနီၤ Japan လၢ Japan လၢနီၤ, လၢဖဲန့ၣ်အဆၢကတီၢ်န့ၣ်နီၤ, အဃိသတးန့ၣ်နီၤ အဝဲလၢဖဲန့ၣ်ဝံၤအလီၢ်ခံ အဝဲသ့ၣ်စးထီၣ်ဝဲဒၣ် genocide လၢကလုာ်ဒူၣ်သ့ၣ်တဖၣ်အဖီခိၣ်နီၤ, လူမျိုးပြုံးသတ်ဖြတ်ရေးနီၤ, လၢကလုာ်ဒူၣ်အဖီခိၣ်, ဖဲန့ၣ်ပအိၣ်လၢကီၢ်ပယီၤ ပတမၤလိဘၣ်ဘၣ်နီၤ, အဝဲသ့ၣ်တဒုးမၤလိဘၣ်ဘၣ်, တအဲၣ်ဒိးလၢပသ့ၣ်ညါဘၣ်နီၤ, မၤသံအဝဲန့ၣ် ပှၤကညီကလုာ် မၤသံယိၤဒိၣ်ကလုာ်နီၤ, မၤသံ အဝဲန့ၣ် ရခၢၣ် မၤသံဝဲဒၣ်မတၤဆီနီၤ, ကယၤနီၤ, ဆ့ တၢ်တဒူၣ်န့ၣ်နီၤ, ဒီးကလုာ်ဒူၣ်သ့ၣ်တဖၣ်န့ၣ်နီၤ, ဘၣ်တၢ်အဝဲန့ၣ် မၤသံမၤဂီၤဒ်န့ၣ် ဘၣ်မနုၤအဃိလဲၣ်နီၤ, အဝဲသ့ၣ်အဲၣ်ဒိးဝဲဒၣ်လၢပယီၤကလုာ်ဒူၣ်ဒိၣ်စိ, ဘၣ်ဆၣ်ဒီးနီၤ အနံၣ်တဖၣ်နီၤ 70 ဘျဲၣ်လံနီၤ, ပယီၤကလုာ်ဒူၣ်ဒိၣ်စိန့ၢ်ဧါ တန့ၢ်ဘၣ်နီၤ, ထံကီၢ်ဒၣ်ဝဲဟးဂူာ်ဟးဂီၤလီၤနီၤ. အဃိသတးန့ၣ်နီၤ ခိၣ်နၢ်လၢအဲၣ်ဒိးပၢတၢ်နီၤ, လၢအဲၣ်ဒိးလၢထံကီၢ်လဲၤထီၣ်လဲၤထီန့ၣ်နီၤ, ကဘၣ်ကွၢ်ကပာ်ဝဲဒၣ်နီၤ ကလုာ်ဒူၣ်တၢ်ဒိၣ်စိ, ဘၣ်မနုၤအဃိလဲၣ် ထံကီၢ်တဘ့ၣ်အပူၤန့ၣ် ကလုာ်ဒူၣ်အိၣ်ဝဲဒၣ်ကလုာ်ကလုာ်ဒီး နကဲပှၤပၢတၢ်တဂ့ၤန့ၣ် ဘၣ်ပၢဝဲဒၣ်ဒ်တၢ်ဘၣ်ဝဲဒၣ်ကလုာ်ဒူၣ်ခဲလၢာ်အသးနီၤ, တၢ်တီၢ်တုၤသိကဘၣ်အိၣ်နီၤ, ဒ်သိးကီၢ်အမဲရကၤလီၤနီၤ, တအိၣ်ထဲကလၤဝါဘၣ်, ကီၢ်အမဲရကၤန့ၣ် လၢဟီၣ်ခိၣ်ချၢထံကီၢ်အကျါန့ၣ် မ့ၢ်ထံကီၢ်တဘ့ၣ်လၢ diverse ကတၢၢ်နီၤ, အိၣ်ဝဲဒၣ်ကလုာ်ဒူၣ်ခဲလၢာ်လၢနတနၢ်ဟူဘူးဘၣ်နီၤ, အိၣ်ခဲလၢာ်လၢကီၢ်အမဲရကၤလီၤနီၤ. အဃိသတးန့ၣ်နီၤ ထဲကလၤဝါသ့ၣ်ဒိၣ်စိဝဲတန့ၢ်ဘၣ်, ထဲ Asia ဒိၣ်စိန့ၢ်ဘၣ်, ထဲ Spanish ဒိၣ်စိတန့ၢ်ဘၣ်, ပှၤကိးဂၤဒဲးကဘၣ်ဝဲဒၣ်တၢ်ခွဲးယာ်တုၤသိမး ထံကီၢ်ဝဲအံၤလဲၤထီၣ်လဲၤထီကမုာ်. အဃိသတးန့ၣ်နီၤ လၢအဝဲန့ၣ် Mike Pompeo နီၤ, အဝဲန့ၣ် ကီၢ်ခိၣ်လီၢ်လံၤ Donald Trump ပၢတၢ်စိၤန့ၣ်နီၤ, ဘၣ်တၢ်မၤသံဝဲဒၣ် Muslim သ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်န့ၣ်နီၤ ပှၤမၢဝဲဒၣ်လၢအဘိးဘၣ်ရၤလီၤ ဒ်သိး ကွဲးဖျါထီၣ်လၢပယီၤသုးန့ၣ်နီၤ, မ့ၢ်ဒၣ်ပှၤသ့ၣ်တဖၣ်လၢနီၤ အမၤသံမၤဂီၤမၤလီၤတူာ်ဝဲဒၣ်ပှၤကလုာ်ဒူၣ်ဒီးအဝဲတမၤဝဲဘၣ်နီၤ. ဒီးပှၤလၢအဂဲၤထံဂဲၤကီၢ်န့ၣ် တဲဒၣ်မ့ၢ်နီၤ, အဝဲမ့ၢ်မၤ တမ့ၢ်လၢအဝဲမ့ၢ်မၤဝဲန့ၣ် ပယီၤသုးပူထီၣ်လီထီၣ်တၢ်အံၤတကဲထီၣ်န့ၣ်တမ့ၢ်ဘၣ်. ဘၣ်ဆၣ်ဒီးနီၤ အဝဲမ့ၢ်ကွဲးထူထီၣ်ဝဲဒၣ်ဒ်န့ၣ် မ့ၢ်တဲဖျါထီၣ်ဝဲဒၣ်လၢပယီၤသုးဝဲအံၤန့ၣ် မၤဒၣ် genocide ထီဒါဝဲဒၣ်ကလုာ်ဒူၣ်ဒ်ဒ်ဘၣ်န့ၣ် ကကဲထီၣ်ဝဲဒၣ်တၢ်တယၢၢ်တခါနီၤ, တၢ်တယၢၢ်တခါဒီးပှၤက pay attention အါတက့ၢ်, ဒီးတုၤလၢတၢ်ကဲထီၣ်ဒ်အံၤန့ၣ်နီၤ, အဝဲန့ၣ်ကကဲထီၣ်တၢ်တယၢၢ်လၢအဃၢဒိၣ်ထီၣ်ဒီးကညီဒိၣ်တစဲးလၢနီၤ ထံကီၢ်ဂၤကဟံးဂ့ၢ်ဝီဝဲဒၣ်နီၤ, ခီဖျိလၢအတမၤဘၣ်အဃိန့ၣ်နီၤ ကဲထီၣ်ဝဲဒၣ်တၢ်ကီတၢ်ခဲတမံၤစ့ၢ်ကီးနီၤ. ဒီးဘၣ်မနုၤဃိလၢအဝဲန့ၣ် ဘၣ်တၢ်ပာ်ဒုးပာ်ကမၣ်ဝဲဒၣ်ကီၢ်အမဲရကၤနီၤ, အဝဲန့ၣ် အနဲၣ်ရွဲၣ်လီၢ်လံၤလဲၣ်နီၤ, ကီၢ်အမဲရကၤန့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢအစိကမီၤဒိၣ်မ့ၢ်ဧါနီၤ, အဃိသတးန့ၣ် အဝဲသ့ၣ်အတၢ်ကတိၤအတၢ်ဖံးတၢ်မၤန့ၣ်နီၤ အစိကမီၤန့ၣ်နီၤ လုၢ်ဘၢဝဲဒၣ်ထံကီၢ်ဂၤနီၤ ဒီးပှၤဂၤတၢ်ထံၣ်စ့ၢ်ကီးမ့ၢ်နီၤ, အဃိသတးန့ၣ်နီၤ ကဲဒၣ်ဒ်န့ၣ် ဘၣ်ဆၣ်ဒီးနီၤ အဝဲန့ၣ် ကီၢ်ခိၣ်လၢအပူၤကွံာ် ဒီးပဒိၣ်လၢအပူၤကွံာ်အီၤဒ်န့ၣ်နီၤ တဲဒၣ်လၢ တအဲၣ်ဒိးဘိးဘၣ်ရၤလီၤဝဲဒၣ်ဒ်န့ၣ်ဘၣ်, ဘၣ်ယိၣ်ဝဲဒၣ်လၢကဘၣ်ဒိဝဲဒၣ်ကီၢ်ပယီၤအ democracy ဘၣ်မနုၤဃိလဲၣ် တဲဒၣ်လၢ ကီၢ်ပယီၤဒၣ်ဝဲနီၤ အစးထီၣ်နီၤ ပိာ်က့ၤဝဲဒၣ် democracy အကျဲန့ၣ်အီၤဒ်န့ၣ် တယံာ်ဒံးဘၣ် အဃိသတးန့ၣ်နီၤ ဘၣ်ယိၣ်ဝဲဒၣ်လၢကပတုာ်ကွံာ်ဘၣ်ဖုးနီၤ, တ တလဲလဲဂ့ၤသ့ၣ် ခဲအံၤန့ၣ် ပတုာ်ကွံာ်လံနီၤ. အဝဲန့ၣ် အဃိသတးန့ၣ်မ့ၢ်နီၤ ကဲထီၣ်ဒၣ်တၢ်ကွၢ်လိတခါ က့ဒီးခဲခဲအံၤန့ၣ် ပှၤကွဲးလီၤဝဲဒၣ်နီၤ ဝရမ်းထုတ်တဲ့သူနဲ့ ဝရမ်းထုတ်ခံရတဲ့သူနီၤ. လၢန့ၣ် Doctor စစါန့ၣ် ပှၤ မ့ၢ်အီၤလဲၣ် ထုးထီၣ်ဝဲဒၣ်အဝဲန့ၣ် ထုးထီၣ်ဝဲဒၣ်လံာ်ဖီၣ်ပျဲလၢတၢ်ကဖီၣ်အီၤ ဒီးတၢ်ကစံၣ်ညီၣ်သံအီၤလၢအမ့ၢ်ဒၣ်ပှၤထီဒါထံကီၢ်နီၤ. ဘၣ်ဆၣ်ဒီးအမဲာ်နံၤကမှံနီၤ. ဒီးလၢန့ၣ်ပှၤလၢအထုးထီၣ်လံာ်ဖီၣ်ပျဲတဂၤဒ်န့ၣ်နီၤ လီၤဂာ်လၢအဝဲန့ၣ် ဆီဖိလီၤတဲာ်လၢထီကျိပူၤနီၤ အဝဲတဲဒၣ် ဆီဖိလီၤတဲာ်လၢထီကျိန့ၣ် သုထံၣ်ပူၤဧါ, အဆူၣ်သ့ၣ်မနုၤသ့ၣ်န့ၣ် ဘၣ်ကၠီၣ်မ့ၢ်ဧါ, ဝဲဒ်န့ၣ် အဖျါဃံင့မ့ၢ်နီၤ. အဃိသတးန့ၣ် နကွၢ်စၢ် မ့ၢ်အီၤလဲၣ်န့ၣ် လီၤဂာ်လၢအဝဲန့ၣ် အဝဲဃဲၤလီၤဃဲၤလီၤဒီး အဝဲန့ၣ် ကလီၤမၢ်ကွံာ်ဧါ ဃဲၤလီၤဃဲၤလီၤဒီးကသံလီၤညါ. Okay အဝဲအံၤန့ၣ်နီၤ ကီၢ်ပယီၤနီၤ ပှၤဟ့ၣ်တၢ်ကစီၣ်ခိၣ်ကျၢၢ်နီၤ ပယီၤသုးဒီးဝဲအပှၤဟ့ၣ်တၢ်ကစီၣ်ခိၣ်ကျၢၢ် ဒ်သိးအကဲဒၣ် briefing မ့ၢ်နီၤ briefing စံးတၢ်န့ၣ်နီၤ ပဒိၣ်တဖုဖုဒၣ်ဝဲန့ၣ်နီၤ တၢ်ကစီၣ်ဒၣ်ဝဲ ကိးနံၤဒဲးမ့ၢ်ဂ့ၤနီၤ ကသံကွၢ်တၢ်ဘၣ်ဃးလၢတၢ်အိၣ်သးတၢ်မနုၤမနုၤဒီး အဝဲသ့ၣ်မၤမနုၤမနုၤနီၤ အဝဲပှၤတဂၤအံၤန့ၣ်နီၤ မ့ၢ်ပှၤတဂၤလၢအဟ့ၣ်ဝဲဒၣ် briefing နီၤ ကိးနံၤဒဲးနီၤ ဒီးအဝဲအမံၤမ့ၢ်ဝဲဒၣ်နီၤ ဗိုလ်မှူး ဇော်မင်းထွန်းနီၤ ဇော်မင်းထွန်း ဘၣ်ဆၣ်ဒီးပှၤကိး ပှၤထံဖိကီၢ်ဖိ ကိးလီၤလ့က့ၤအမံၤလၢ ဇော်မဲလုံးမ့ၢ်နီၤ ဇော်မဲလုံးစံးဒၣ် မဲလုံးန့ၣ် သူမ့ၢ်ဧါ လုံးန့ၣ်ဖျၢၣ်မ့ၢ်ဧါ အဃိသတးန့ၣ် အဝဲသူမ့ၢ်နီၤ ဒီးပတဲဒၣ်လၢအဖိမုၣ်ဒိၣ်တၢ်ဂ့ၤမးဒီး ပှၤလဲၤတဲဆါဂၤဒီးကလဲၣ် ပှၤတဲဒၣ် ဘၣ်သံကွၢ်အမါမ့ၢ်ဧါ အပၢ်မတၤလဲၣ်မ့ၢ်နီၤ မ့ၢ်တခီလဲၣ် အပၢ်ဒ်န့ၣ် ဇော်မဲလုံးသူဖံးနီၤ အဖိမုၣ်အန့ၣ် တလဲၤဒဲညၣ်ဝါဝါမ့ၢ်နီၤ တမ့ၢ်ကြီပၢ်ဘၣ်နီၤ. Okay နီၤ အဂၤတခါန့ၣ်နီၤ ဖဲဖဲအံၤန့ၣ် လၢမုၢ်ဂီၤကၢၢ်န့ၣ်နီၤ ပှၤတဂၤပာ်ထီၣ်ဝဲဒၣ်အမံၤလၢ စဲတၢ်မၠဲမၠဲ ဘၣ်ဆၣ်ဒီး ပှၤဆဲးဃာ်အမံၤအဃိသတးန့ၣ် တမ့ၢ်အမံၤနီၢ်ကီၢ်ဘၣ် ဘၣ်မနုၤဃိ ပှၤဘၣ်ယိၣ်လၢပယီၤသုးကလူၤဖီၣ် ဘၣ်ဆၣ်ဒီးအဝဲကွဲးဝဲဒၣ်နီၤ လၢဟံၣ်န့ၣ်မ့ၢ်နီၤ ပှၤက့ၤဖီၣ်ဝဲဒၣ်အပၢ်နီၤ အဝဲန့ၣ်အပၢ် ဒီးအဒ့မုၣ် ဒီးလၢအဟံၣ်ကပၤန့ၣ်မ့ၢ်နီၤ အသကိးနီၤ ခဲလၢာ်ခဲဆ့ယဲၢ်ဂၤမ့ၢ်နီၤ ကဲထီၣ်ဝဲဒၣ်လၢအမါကိယံာ်ကၠီၤမ့ၢ်နီၤ လၢဖၣ်အၣ်ဖဲန့ၣ်နီၤ အဃိသတးန့ၣ် ဖၣ်အၣ်န့ၣ်နီၤ တနံၤညါအံၤန့ၣ် ပယီၤသုးနီၤ နုာ်လီၤခးဝဲ နုာ်လီၤခးဝဲဒီး ယဆိကမိၣ်ပှၤသံသ့ၣ်ကဘၣ်အိၣ်လီၤနီၤ အဝဲသ့ၣ်နုာ်လီၤခးဝဲဒီး အဝဲအံၤန့ၣ် တၢ်ဂီၤတခါအံၤစ့ၢ်ကီးမ့ၢ်ဝဲဒၣ်လၢဖၣ်အၣ်လီၤနီၤ ဖၣ်အၣ်သဘဲလီၤနီၤ အဃိသတးန့ၣ် လၢအပူၤကွံာ်န့ၣ်နီၤ ဖၣ်အၣ်န့ၣ် ပယီၤသုးတမၤဝဲထဲန့ၣ်ဘၣ် ဘၣ်မနုၤဃိလဲၣ် အိၣ်ဘူးဒီးဝဲဒၣ် KNU က့နီၤ ဒီးဘၣ်ဃးဝဲဒၣ်လၢ CDM န့ၣ် ဖၣ်အၣ်န့ၣ် အမ့ၢ်ဝဲဒၣ်ကီၢ်စဲၣ်တဘ့ၣ်လၢနီၤ ကညီကီၢ်စဲၣ်နီၤ တမ့ၢ်ထဲဖၣ်အၣ်ဘၣ် ကညီကီၢ်စဲၣ်န့ၣ်နီၤ မ့ၢ်ဝဲဒၣ် ကီၢ်စဲၣ်တဘ့ၣ်လၢအမၤဝဲဒၣ် CDM နီၤ အနၢၤချ့ကတၢၢ်မ့ၢ်နီၤ အကဲထီၣ်လိၣ်ထီၣ်ချ့ကတၢၢ် ဘၣ်ဆၣ်ဒီးခဲအံၤန့ၣ် ပစးထီၣ်ထံၣ်ဝဲဒၣ်လၢပယီၤသုးဒၣ်ဝဲစးထီၣ်မၤဒံးမၤဒၢးလံ တကးဒံးဘၣ် အဝဲသ့ၣ်က့ၤဖီၣ်ဝဲဒၣ်ပှၤလံနီၤ ဒီးလၢအကျါန့ၣ်နီၤ ပာ်ဃုာ်ဝဲဒၣ်ဒီးကညီသးစၢ်တဂၤအံၤနီၤ ယထံၣ်ဝဲဒၣ်လၢနီၤ သရၣ်မုၣ်နန်းစော်ယၤဖါဒီးဝဲ အဝဲပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ် ပာ်ဖျါထီၣ်ဝဲဒၣ်လၢအ page ပူၤနီၤ အဃိသတးန့ၣ် ယကကွၢ်လီၤဒီးတဲပၠးသုတစဲးဖိဘၣ်ဃးဝဲဒၣ်လၢအဝဲအဂ့ၢ်နီၤ Okay အဝဲအံၤနီၤ သးစၢ်တဂၤဃီအံၤလီၤနီၤ သးစၢ်ခိၣ်မ့ၢ်နီၤ အတဲဝဲဒၣ်နီၤ Please remember in your prayer for our BARS fourth batch student နီၤ အမံၤမ့ၢ်ဒၣ် စီၤလင်းထက် အကဲဒၣ်ဖၣ်အၣ် ကညီသးစၢ်ကရၢအခိၣ်နီၤ စီၤလင်းထက်နီၤ လၢအဝဲန့ၣ် 3 လါဘၣ် 23 သီ 2021 နီၤ အဝဲန့ၣ်ကဘၣ်ဝဲဒၣ်လၢမုၢ်ထူၣ် 11 နၣ်ရံၣ်နီၤ ဘူးထီၣ်လၢမုၢ်ဆါခီမး 11 နၣ်ရံၣ်ထဲန့ၣ်န့ၣ်နီၤ တဲဝဲဒၣ်လၢအဝဲန့ၣ် ပယီၤသုးနီၤ ဒီးအဝဲန့ၣ် police သ့ၣ်တဖၣ်နီၤ ဟဲဖီၣ်ဝဲဒၣ်အဝဲနီၤ တဲဒၣ်ခဲခဲအံၤန့ၣ်နီၤ လၢအဝဲ Facebook account စီၤလင်းထက် ဒီးအဝဲန့ၣ် အ phone သ့ၣ်တဖၣ်န့ၣ်နီၤ တဲဝဲဒၣ်လၢ ပယီၤသုးဒၣ်ဝဲသံဃာ်ဝဲ အဃိသတးန့ၣ် တဲဒၣ်လၢတဘၣ်ဆှၢဝဲဒၣ် တဘၣ်ဆှၢဝဲဒၣ်လံာ်လၢအဝဲ account ပူၤတဂ့ၤမ့ၢ်နီၤ တဘၣ်ဆှၢတၢ်နီတမံၤတဂ့ၤ ဘၣ်မနုၤဃိလၢပယီၤသုးန့ၣ်နီၤ control ဃာ်ဝဲနီၤ ဒီးစီၤလင်းထက်န့ၣ် တဲဒၣ်တနံၤညါအံၤန့ၣ် လၢတၢ်ကဆှီလၢ ဖၣ်အၣ် မြို့နယ် တရားရုံး မ့ၢ်နီၤ လၢဖၣ်အၣ် မြို့နယ် ကွီၢ်ဘျီ အဝဲန့ၣ်ကွီၢ်ဘျီဒၣ်ဝဲ တဲဒၣ်ဘၣ်ဃးလၢအတၢ်ဆူၣ်ချ့အဂ့ၢ်အီၤဒ်န့ၣ်နီၤ တသ့ၣ်ညါဒ်လီၤတံၢ်ဘၣ်နီၤ အဝဲန့ၣ် စီၤလင်းထက် Okay ဒီးအဖီၣ်ဝဲတၢ်ဂ့ၢ်န့ၣ် တဲဝဲဒၣ်လၢအဝဲန့ၣ် အဃုဝဲဒၣ်အဝဲအသိလ့ၣ်မ့ၢ်နီၤ ဖဲလၢအဝဲဟဲက့ၤဝဲဒၣ်လၢ ဒုံယင်းနီၤ ဖ ဖၣ်အၣ်မြို့နယ် ဒုံယေးသဝီနီၤ တၢ်အိၣ်ဖှိၣ်တခါမ့ၢ်နီၤ. ဘျီဒ်န့ၣ် အဝဲသ့ၣ်ဃုဝဲဒၣ်အသိလ့ၣ်ပူၤဧါနီၤ ကန့ၣ်ဒီးထံၣ်ဝဲဒၣ်လံာ်လဲၢ်သ့ၣ်မတၤသ့ၣ်လၢ ပာ်ဖျါလၢထီဒါအဝဲသ့ၣ်အဃိသတးန့ၣ် အဝဲသ့ၣ်ဖီၣ်ဝဲနီၤ. အဃိသတးန့ၣ်လၢကညီကီၢ်စဲၣ်န့ၣ် အဝဲသ့ၣ်စးထီၣ်မၤဝဲလံနီၤ. ဒီးကီၢ်ပယီၤန့ၣ်နီၤ အပူၤကွံာ်တနံၤန့ၣ် အဝဲသ့ၣ်မၤဝဲဒၣ်နီၤ silence debate န့ၣ်နီၤ ပှၤတၢ်ဘှ့ၣ်တၢ်ဘှီၣ်မးနီၤ တၢ်ဘှ့ၣ်တၢ်ဘှီၣ်မးခဲလၢာ်နီၤ လၢဝ့ၢ်သ့ၣ်တဖၣ်ခဲလၢာ်ခဲဆ့ဒီး အဝဲန့ၣ် ပှၤသးပှၢ်တဂၤနီၤ အဝဲ တၢ်န့ၣ် အသးပှၢ်အသးစၢ်နီၢ်သးလၢၤဘၣ် အဝဲတဲဒၣ်မ့ၢ်နီၤ တမ့ၢ်လၢပှၤကိးဂၤဒဲးန့ၣ်နီၤ ပှၤမ့ၢ်မၤတၢ်တမံၤမံၤန့ၣ်နီၤ တမ့ၢ်လၢအသးလီၤပလိာ်ကိးဂၤဒဲးဘၣ်နီၤ. ဘၣ်ဆၣ်ဒီးနီၤ လၢန့ၣ်ဂၤ တဘျီတခီၣ်န့ၣ်နီၤ ပှၤတနီၤနီၤန့ၣ် ပှၤတဲလၢအိၣ်လၢဟံၣ်ဟးထီၣ်တဂ့ၤ အဟးထီၣ်အိၣ်ဒံး ဘၣ်မနုၤဃိလဲၣ် တနီၤနီၤန့ၣ် internet တန့ၢ်ဘၣ် phone လဲၣ်တအိၣ်ဘၣ်ဒီး တသ့ၣ်ညါထွဲဘၣ်အိၣ် ဒီးတနီၤနီၤန့ၣ် ခီဖျိဝဲဒၣ်လၢ တၢ်ကစီၣ်သ့ၣ်မတၤသ့ၣ် ဟဲထီၣ်အါတလၢဒီး အမ့ၢ်အတီတသ့ၣ်ညါဘၣ်ဒီး ကဲထီၣ်ကၢ်သးန့ၣ်အိၣ်. ဘၣ်ဆၣ်ဒီးတဲဒၣ်နီၤ ခဲကနံၣ်အံၤန့ၣ် ပှၤလၢအမၤဃူမၤဖိးတၢ်အိၣ်ဝဲဒၣ်တဖုနီၤ မ့ၢ်ဝဲဒၣ်မတၤသ့ၣ်တဖၣ်လဲၣ်နီၤ တဲဒၣ်လၢနီၤ ပှၤတဲဝဲဒၣ်လၢပကမၤ silence debate နီၤ တၢ်ဘှ့ၣ်တၢ်ဘှီၣ်နီၤ အဝဲန့ၣ် protest လီၤန့ၣ်နီၤ ပယီၤသုးသ့ၣ်တဖၣ်န့ၣ် ဟးကိးလီၤဝဲဒၣ်လၢအီၣ်လၣ်ဖးဒိၣ်လၢနီၤ ပှၤလၢအမ့ၢ်မၤတၢ်ဒ်တဂၤဂၤန့ၣ် မ့ၢ်ပှၤထီဒါဝဲဒၣ်ပယီၤသုးနီၤ ပှၤဘၣ်အိးထီၣ်စဲး ပှၤဘၣ်မၤမနုၤမနုၤနီၤ ဒီးဖဲန့ၣ် ပှၤနၢ်ဟူကိးဂၤဒဲးန့ၣ် ပှၤတဟးထီၣ်လၢၤနီတဂၤဘၣ်. ပှၤလၢအခီၣ်ထံးလၢအသးတလီၤပလိာ်ဒၣ်လဲာ် တဟးထီၣ်လၢၤဘၣ်. အဃိသတးန့ၣ် တဲဝဲဒၣ်မ့ၢ်နီၤ လၢတၢ်ဆၢကတီၢ်ခဲခဲအံၤန့ၣ်နီၤ တဘျီတခီၣ်န့ၣ် တမ့ၢ်လၢပှၤသးလီၤပလိာ်လၢတၢ်မၤနီၤ လၢအဝဲသ့ၣ်က protest ဒ်လဲၣ်ဒ်လဲၣ်အဖီခိၣ်ကိးဂၤဒဲးဘၣ်. ဘၣ်ဆၣ်ဒီးတုၤမ့ၢ်အသ့ၣ်ညါဝဲဒၣ်လၢ ပဒုၣ်ဒါမ့ၢ်ပှၤတဖုအံၤလီၤနီၤ အဝဲသ့ၣ်ဃူဖိးဝဲဒၣ်တဘျီဃီလီၤနီၤ. အဃိသတးန့ၣ် ကဲထီၣ်ဝဲဒၣ်တၢ်ကွၢ်လိတမံၤ ပဝဲပှၤကညီဖိစ့ၢ်ကီးနီၤ အဝဲန့ၣ်မၤဒ်လဲၣ် အဝဲန့ၣ် တၢ်သးတလီၤပလိာ်အိၣ်အါမးနီၤ တနီၤတဲဝဲဒၣ်လၢ protest တဂ့ၤ တနီၤတဲ protest တနီၤတဲ အိၣ်လၢပယီၤကျါ ဘၣ်ဆၣ်ဒီးနီၤ ဒ်သိးပှၤတဂၤန့ၣ်တဲလီၤ နမ့ၢ်သ့ၣ်ညါလၢနဒုၣ်ဒါမ့ၢ်ပှၤတဖုန့ၣ်နီၤ နကျဲမ့ၢ်လီၤဆီဒၣ်လဲာ် နဒုၣ်ဒါနမ့ၢ်သ့ၣ်ညါ နဒုၣ်ဒါမ့ၢ်ပှၤတဂၤဃီပှၤတဖုဃီလီၤန့ၣ်နီၤ နကဘၣ်ဃူဖိးဒီးမၤဝဲဒၣ်တဘျီဃီနီၤ အဝဲန့ၣ်ကကဲထီၣ်လိၣ်ထီၣ်လီၤနီၤ. အဃိသတးန့ၣ် အဝဲသ့ၣ်မၤဝဲဒၣ် silence debate န့ၣ် အောင်မြင်မှုနီၤ တၢ်တနံၤန့ၣ် ပှၤသံနီတဂၤဘၣ် ပှၤတဟးထီၣ်ကျဲနီတဂၤဘၣ် ပှၤအိၣ်လၢဟံၣ်ကိးဂၤဒဲး ပှၤပဲာ်တမဲာ်ကိးဂၤဒဲးနီၤ. အဃိသတးန့ၣ်နီၤ အဝဲလၢအဟံၣ်ပူၤန့ၣ် တၢ်ခံသူကိးဂၤဒဲး လၢကျဲအီၤန့ၣ် တၢ်ကပီၤအဃိသတးန့ၣ် အဝဲသ့ၣ်ထံၣ်ဝဲဒၣ်ပယီၤသုးသ့ၣ်အတၢ်ဟူးတၢ်ဂဲၤမ့ၢ်နီၤ. အဝဲန့ၣ်နီၤ ကဲဒၣ်တၢ်ကွၢ်လိဝဲဒၣ်တမံၤ ဒီးအဝဲန့ၣ်လၢလါမၢ်ၡး တနံၤညါအံၤန့ၣ်နီၤ ကီၢ်ပယီၤဒၣ်ဝဲနီၤ လၢဝ့ၢ်တကူၣ်ဒၣ်ဝဲနီၤ ဆန္ဒပြသ့ၣ်ဟဲက့ၤထီၣ်ကဒါက့ၤလံနီၤ engineer သ့ၣ်တဖၣ်နီၤ ကျဲကတၢၢ်တၢၢ်လီၤ engineer သ့ၣ် ဒီးကသံၣ်သရၣ်သ့ၣ်နီၤ အဝဲသ့ၣ်တဖၣ်န့ၣ်နီၤ ဆန္ဒပြကဒါက့ၤဝဲဒၣ်လံနီၤ. ဒီးလၢတၢ်လီၢ်တဘျုးတီၤကီၢ်ပယီၤပူၤန့ၣ်နီၤ ပှၤဆန္ဒပြသ့ၣ်တဖၣ်န့ၣ် ဟဲက့ၤပၢထီၣ်ကဒါက့ၤလံနီၤ. အဝဲသ့ၣ်န့ၣ်နီၤ တတူၢ်ဝဲဒၣ်အဃၣ်ဘၣ်နီၤ တတူၢ်ဝဲဒၣ်အဃၣ်နီတစဲးဘၣ်နီၤ. ဒီးအဝဲန့ၣ်ကပျးန့ၣ် ပှၤတဂၤအံၤမတၤလဲၣ် ပှၤသ့ၣ်ညါအိၣ်ပှဲၤဂၤလဲၣ် စဲစဲခၣ်လၢ်မ့ၢ်နီၤ ယထံၣ်ဝဲဒၣ်လၢနီၤ ပှၤကွဲးဝဲဒၣ်အဂ့ၢ်နီၤ ဘၣ်ဃးဝဲဒၣ်လၢ တၢ်အိၣ်သးခဲအံၤန့ၣ်နီၤ အဝဲအကလုၢ်တသီၣ်ဘၣ်နီၤ အကလုၢ်တသီၣ်ဘၣ်အဃိသတးန့ၣ်နီၤ ပှၤတဲဝဲဒၣ်မ့ၢ်နီၤ စဲစဲခၣ်လၢ်နီၤ မ့ၢ်ပှၤတဂၤလၢနီၤ အမံၤဟူသၣ်ဖျါနီၤ မ့ၢ်ဝဲဒၣ် ပှၤတဂၤလၢ အကဲဝဲဒၣ် အနုပညာရှင် မ့ၢ်နီၤ artist နီၤ ဘျီဒုးအမၤစ့ၢ်ကီး စီးပွားရေး အကဲဒၣ်ယိၤဒိၣ်ကလုာ်ဒူၣ်နီၤ ပှၤကစၢၢ်ခိၣ်ဖိနီၤ ဒီးလၢ Facebook ပူၤန့ၣ်နီၤ အ follower အိၣ်ဝဲဒၣ် 11 ကွဲၢ်ညါနီၤ ဒီး တဲဝဲဒၣ်လၢတၢ်ဂ့ၢ်အါမံၤအဃိနီၤ လၢနွေဦးတော်လှန်ရေးဝဲအံၤန့ၣ်နီၤ အဝဲအကလုၢ်တသီၣ်သ့ၣ်မတၤသ့ၣ်န့ၣ် ဝဲတဲဘၣ် ဘၣ်ဆၣ်ဒီးတဲဒၣ်ပှၤနၢ်ဟူလၢ 27 သီန့ၣ် အဝဲကလဲၤသးဝံၣ်တၢ်လၢနီၤ ပယီၤသုးမၤဝဲဒၣ် အမူပွဲတခါနီၤ အဃိသတးန့ၣ်နီၤ ပှၤကမျၢၢ်သ့ၣ်တဖၣ်မ့ၢ်နီၤ တဲဝဲဒၣ်လၢနီၤ တဘၣ် support တဂ့ၤမ့ၢ်နီၤ ဘၣ်မနုၤဃိလဲၣ် န support နဟ့ၣ်အီၤ like နီၤ အဝဲအစီးပွားရေးသ့ၣ်မတၤသ့ၣ်န့ၣ် ဘၣ်ကဲ အဝဲဘၣ်ဘျုးလၢပှၤကမျၢၢ် support အဖီခိၣ် ဘၣ်ဆၣ်ဒီးနီၤ ပှၤကမျၢၢ်တူၢ်ဘၣ်တၢ်ဒ်ဆၢကတီၢ်န့ၣ် အဝဲအကလုၢ်တသီၣ်ဘၣ်နီၤ တဆၢထၢၣ်လၢကလုာ်ဒူၣ်အဂီၢ်ဘၣ်မဲာ်ညါနီၤ အဝဲန့ၣ် ပတဲတၢ်လဲၣ် လီၤဂာ်လၢ တၢ်ကစီၣ်ဝဲအံၤမ့မ့ၢ်အနီၢ်ကီၢ်ဒ်န့ၣ် လီၤဂာ်လၢအဝဲကလဲၤသးဝံၣ်တၢ်လၢပယီၤသုးမၤမူပွဲတခါနီၤ. Okay နီၤ ဒီးပကလဲၤဝဲဒၣ်နီၤ အဝဲန့ၣ် ခဲအံၤဆူညါတခါန့ၣ်နီၤ အဝဲအံၤန့ၣ်နီၤ ပှၤတဂၤအံၤန့ၣ် အဝဲန့ၣ် 25 သီနီၤ မဟါကတနံၤမ့ၢ်နီၤ အဝဲသ့ၣ်အတၢ်စဲၤခံတသီအဃိသတးန့ၣ် မဟါကတနံၤ 25 သီန့ၣ်နီၤ လၢတောင်ကြီးကန္တာဖဲန့ၣ်န့ၣ်နီၤ အဝဲကျီသံဝဲဒၣ်နီၤ အဝဲန့ၣ် သုးခံဂၤမ့ၢ်နီၤ ထွံၣ်ခံဒုမ့ၢ်နီၤ ကွဲးဝဲဒၣ်ဖဲအံၤနီၤ ငရဲခွေးနှစ်ကောင်နီၤ တဲဒၣ်လၢအဝဲန့ၣ် နရၤထွံၣ်ခံဒု အဝဲကျီသံဝဲဒၣ်နီၤ ဒီး အဝဲအမံၤမ့ၢ်ဝဲဒၣ် ကိုနေလင်းထွေးနီၤ, ဘျီအမံၤလၢ Muslim တၢ်ဘူၣ်တၢ်ဘါန့ၣ်မ့ၢ်ဒၣ် Mohammed Sadiq မ့ၢ်နီၤ, အဝဲကဲဒၣ်ပှၤ Muslim နီၤ, ဒီးကျိဘၣ်မ့ၢ်နီၤ, အမဲာ်ချံခံဖးလၢာ်, ဘျီဒ်န့ၣ် အခီၣ်ဒ့မ့ၢ်နီၤ, ကျိဘၣ်နီၤ, အဃိသတးန့ၣ်နီၤ တဲဒၣ်လၢအဝဲဒၣ်ဝဲနီၤ လီၤကွံာ်ဝဲဒၣ်ဒ်ပှၤဒူပှၤဃိၤတဂၤအသိးနီၤ, အဝဲန့ၣ်မ့ၢ်ဝဲဒၣ် ကိုနေလင်းထွေး မ့တမ့ၢ်ပှၤကိးစ့ၢ်ကီးလၢ Mohammed Sadiq လၢ တောင်ကြီး ကံသာနီၤ. အဃိသတးန့ၣ် ခဲအံၤန့ၣ်နီၤ ပှၤလၢအမၤဆၢက့ၤဝဲအိၣ်လံနီၤ, ဒီးလၢအပူၤကွံာ်တနံၤစ့ၢ်ကီး ပထံၣ်ဒၣ်လၢသးစၢ်တဂၤနီၤ, ပှၤတဂၤအံၤနီၤ လၢအဝဲန့ၣ် အကျီသံဝဲဒၣ်နီၤ ပယီၤသုး ဒီးအဝဲန့ၣ် ပယီၤသုးဒီးပလံးနီၤ, ခဲလၢာ်ခဲဆ့န့ၣ် ယဲၢ်ဂၤမ့ၢ်ဧါနီၤ. ဒီးပှၤတဂၤအံၤန့ၣ်နီၤ လၢခံန့ၣ် ပှၤကွဲးအါထီၣ်က့ၤဝဲဒၣ်အဂ့ၢ်နီၤ, ပှၤလၢအဝဲန့ၣ် လဲၤအိၣ်ဖဲလဲၣ် အါတလၢဒီး ဘၣ်က့ၤဃုက့ၤ ဘၣ်က့ၤသုးထီၣ်သုးထီၣ်သုးထီၣ်က့ၤလၢအဖီလာ်နီၤ. Okay နီၤ, တဲဝဲဒၣ်လၢအဝဲန့ၣ် အနီၢ်ကစၢ်ဒၣ်ဝဲန့ၣ် ဖှီၣ်ဒိၣ်မးမ့ၢ်နီၤ, ဘၣ်ဆၣ်ဒီးနီၤ ဟ့ၣ်လီၤအသးလၢထံကီၢ်အဂီၢ်မ့ၢ်နီၤ. ဘၣ်မနုၤဃိလဲၣ် ဖဲအံၤန့ၣ်နီၤ ပျးဝဲဒၣ် ယထံၣ်ဝဲဒၣ်လၢ Facebook page ပူၤ အပာ်လီၤဝဲဒၣ်အဂီၤသ့ၣ်န့ၣ် ယကဟံးန့ၢ်က့ၤနီၤ, တဲဒၣ်လၢအဟံၣ်ဒၣ်ဝဲနီၤ, နကွၢ်စၢ်ဝဲအဟံၣ်တထံၣ်နီၤ, အဟံၣ်န့ၣ်နးဒိၣ်န့ၢ်ဒံးပှၤအိၣ်လၢဒဲကဝီၤနီၤ. အဃိသတးန့ၣ် ကီၢ်ပယီၤနီၤ တၢ်ဟူးတၢ်ဂဲၤတဘျီညါအံၤန့ၣ်နီၤ, ပှၤသ့ၣ်တဖၣ်လၢအဆၢထၢၣ်ကျၢၤမူဆူဒီးအဟ့ၣ်လီၤအသးသမူန့ၣ်နီၤ, အါတက့ၢ်မ့ၢ်ဝဲဒၣ်ပှၤထံဖိကီၢ်ဖိ ပှၤသးစၢ်သ့ၣ်တဖၣ်လၢနီၤ အဝဲန့ၣ် အဖှီၣ်အယာ်ဝဲဒၣ်ဒိၣ်မးနီၤ, အဝဲသ့ၣ်တဖၣ်မ့ၢ်ဝဲဒၣ်ပှၤဟ့ၣ်လီၤသးလၢထံကီၢ်တဘ့ၣ်အံၤအဂီၢ်မ့ၢ်နီၤ. အါတက့ၢ်နကွၢ်စၢ်နီၤ ပှၤလၢအမံၤဟူသၣ်ဖျါနီၤ အကဲဒိၣ်ကဲပှၢ်လၢအဟ့ၣ်လီၤသးဒ်န့ၣ်နီၤ အိၣ်စှၤလီၤမ့ၢ်နီၤ, အိၣ်စှၤလီၤနီၤ. အဃိသတးန့ၣ်နီၤ တဲဒၣ်နကွၢ်စၢ်ဝဲလၢအဝဲအဟံၣ်ဒၣ်ဝဲနီၤ, နကွၢ်န့ၣ်နမဲာ်ထံလီၤလီၤနီၤ, အဝဲ မ့ၢ်ဝဲဒၣ်ပှၤ အောင်ပန်း မ့ၢ်နီၤ, အိၣ်ဝဲဒၣ်လၢဝ့ၢ်လၢအမံၤမ့ၢ်ဝဲဒၣ် အောင်ပန်း လၢယိၤဒိၣ်ကီၢ်စဲၣ်, ဒီးအမံၤမ့ၢ်ဝဲဒၣ်နီၤ ရဲသူအောင် နီၤ, ရဲသူအောင် နီၤ. အဃိသတးန့ၣ် ထဲနကွၢ်လၢအဟံၣ်န့ၣ်နီၤ တဲဒၣ်နမဲာ်ထံလီၤန့ၢ်ယၤနီၤ, အဝဲန့ၣ်လၢအဟံၣ်လၢအကိာ်ပူၤနီၤ, တၢ်တအိၣ်တယၢၤဘၣ်, တၢ်တအိၣ်ဒီးအနီတမံၤဘၣ်နီၤ, ဘၣ်ဆၣ်ဒီးနီၤ အဝဲဒၣ်ဝဲနီၤ ဟ့ၣ်လီၤဝဲဒၣ်အသးသမူနီၤ လၢအဒုးဝဲဒၣ်နီၤ ပယီၤသုးအအၢတဖုအံၤမ့ၢ်နီၤ. အဃိသတးန့ၣ် Okay ပကကွၢ်ဝဲဒၣ်နီၤ ပှၤစုညါတဂၤအဂ့ၢ်တစဲးနီၤ. Too many news to cover. Okay ဖိသၣ်တဂၤအံၤနီၤ, ဖိသၣ်တဂၤအံၤကဒီးနီၤ, အဝဲန့ၣ်ဟဲထီၣ်မူကၢလီၤနီၤ, အဝဲန့ၣ် လၢလါမၢ်ၡး 21 သီနီၤ, တဲဒၣ်လၢတၢ်ခံးန့ၣ်မ့ၢ်နီၤ, လၢကလ့မြို့ဖဲန့ၣ်မ့ၢ် အဝဲသးနံၣ်ဝဲဒၣ် 14 နံၣ်လီၤ, အမံၤမ့ၢ်ဒၣ် Saleh Maulam Taha နီၤ, အဝဲမၤတၢ်လၢနီၤ စက်မှုဇုန် မ့ၢ်နီၤ, စဲးဖီကဟၣ်တၢ်မၤလီၢ်လၢစ့ၢ်ကူၣ်သဝီဖဲန့ၣ်မ့ၢ်နီၤ, ဒီးဖဲလၢအဝဲန့ၣ် အဝဲနီၣ်ဝဲဒၣ် မော်တော်တူ မ့ၢ်နီၤ, cycle အဆၢကတီၢ်န့ၣ် လၢအလီၢ်ခံန့ၣ်မ့ၢ်နီၤ, အဝဲန့ၣ်သုးအကါဒၣ်ဝဲတဲာ်အီၤမ့ၢ်နီၤ, တဲာ်အီၤမ့ၢ်ဝံၤန့ၣ်နီၤ, ခးစ့ၢ်ကီးအဝဲလၢကျိမ့ၢ်နီၤ, အဃိသတးန့ၣ် အဝဲလီၤဃံၤနီၤ, ဒီးတဲဒၣ် အဝဲဘၣ်ဒိက့ၤ ပယီၤသုးန့ၣ်နီၤ ဖီၣ်ဝဲဒၣ်အီၤ ဘျီန့ၣ် စၢဃာ်ဝဲဒၣ်က့ၤကိးဝဲဒၣ်အီၤလၢတၢ်ဆါဟံၣ်မ့ၢ်နီၤ, ဒီးတဲဝဲဒၣ်လၢက့ၤပာ်ဝဲဒၣ်လၢတၢ်ဆါဟံၣ်နီၣ်ဂံၢ် 45 ဖဲ က့ၤပာ်ဝဲဒၣ်လၢတၢ်ဆါဟံၣ် ဒီးမၢဝဲအအိၣ်လၢတၢ်ဆါဟံၣ် 45 သီမ့ၢ်နီၤ, ဘျီဒ်န့ၣ် ပယီၤသုးအီၤဒ်န့ၣ်နီၤ က့ၤတဲက့ၤဝဲဒၣ်လၢအမ့ၢ်ဝဲဒၣ်ပှၤတဂၤလၢအတဲာ်ဝဲဒၣ်ပယီၤသုးအကါ, အဃိသတးန့ၣ်နီၤ သ့ကွံာ်ဝဲဒၣ်နီၤ အ phone သ့ၣ်နီၤ, သ့ကွံာ်ဝဲဒၣ်အ phone သ့ၣ် ဒီးတၢ်ဂီၤလၢပှၤဆှၢန့ၢ်ဝဲဒၣ်ဒ်သိး လၢတၢ်ဆါဟံၣ်နီၤ မ့ၢ်ဒိးန့ၢ်ဝဲဒၣ်တၢ်ဂီၤလၢပှၤဆှၢန့ၢ်အီၤစ့ၢ်ကီးနီၤ ပယီၤသုးဒၣ်ဝဲမၢဝဲဒၣ်လၢအဖျဲးကွံာ်ဝဲ ဒီးသ့ကွံာ်ဝဲဒၣ်အ phone စ့ၢ်ကီးနီၤ, အဃိသတးန့ၣ် လီၤသးကညီၤဒိၣ်မးနီၤ, ပှၤဖိသၣ်ဖိလီၤ အိၣ် 14 နံၣ်ဖိလီၤနီၤ, ဒီးလဲၤဖံးလဲၤမၤနီၤ ဘၣ်သ့ၣ်သ့ၣ်မးတအိၣ်ဘၣ်ကၠိဘၣ်နီၤ လဲၤဖံးလဲၤမၤဒ်ကျိာ်ဒ်ကျါလီၤ, အဝဲသ့ၣ်တဲာ်ပှၤညီလၢကါ ခးပှၤလၢကျိက့ၤ က့ၤဖီၣ်ပှၤ ဘျီတဲက့ၤလၢပှၤတဲာ်လၢကါနီၤ, အဃိသတးန့ၣ် လီၤဂာ်ဝဲဒၣ်လၢ ကဆီတဲဝဲဒၣ်လၢနီၤ အဝဲန့ၣ် ထွံၣ်အ့ၣ်သံသးနီၤ လီၤဂာ်ဝဲဒၣ်ဒ်န့ၣ်ပိာ်စၢ်မ့ၢ်နီၤ လီၤဆးသးဒိၣ်မးနီၤ, လီၤဆးသး လီၤသးဆး တဲပှၤကညီနာ်က့ ဘၣ်က့ၤဆိကမိၣ်ထံသပှၢ်က့ၤလီၤ. ဒီးလၢအံၤတဂၤနီၤ အဝဲအံၤစ့ၢ်ကီးနီၤ သးစၢ်တဂၤနီၤ, ဒီးဖဲအံၤန့ၣ်နီၤ အဝဲဒၣ်ဝဲ 25 သီနံၤစ့ၢ်ကီး အဝဲလီၤကွံာ်မ့ၢ်နီၤ အဝဲလီၤကွံာ်ဝဲဒၣ်နီၤ လၢဖြူမြို့နီၤ မ့ၢ်ဒၣ်ပှၤဒူပှၤဃိၤတဂၤ အပၢ်အမံၤမ့ၢ်ဒၣ်ငွေသိန်း အမိၢ်မံၤမ့ၢ်ဝဲဒၣ်နီၤ မၢ်ဝ့မီၢ်နီၤ လၢအိၣ်ဝဲဒၣ်လၢ အဝဲန့ၣ် ဖြူဝ့ၢ်ဖဲန့ၣ်မ့ၢ်နီၤ အသးနံၣ်န့ၣ် 20 မ့ၢ်နီၤ ထီၣ်ဝဲဒၣ်နီၤ college ကၠိ 20 မ့ၢ်နီၤ, အဝဲန့ၣ်ကျိဘၣ်ဝဲဒၣ်နီၤ အဆံးဒၢခိၣ်မ့ၢ်နီၤ, ဘျီဒ်န့ၣ် အဆံးဒၢသဲၣ်ဖးဘၣ်ဒီးအသံမ့ၢ်နီၤ, အဝဲန့ၣ်ပှၤသးစၢ်တဂၤနီၤ အမိၢ်ပၢ်သးဘၣ်ဒိထဲလဲၣ်တသ့ၣ်ညါဘၣ်နီၤ, ပနၢ်ဟူန့ၣ် ပသးဘၣ်ဒိက့နီၤ. Okay, another. ဒီးလၢအဝဲန့ၣ် အံၤတဂၤဒ်နီၤ, တဂၤအံၤ, တဂၤအံၤစ့ၢ်ကီးနီၤ, တဲဝဲဒၣ်အဖှီၣ်ဒိၣ်မးနီၤ, အဝဲစ့ၢ်ကီးအဖှီၣ်ဒိၣ်မးဒီး အဝဲန့ၣ်နီၤ လီၤကွံာ်ဝဲဒၣ်လၢလါမးနီၤ, လါမးရှး 19 သီမ့ၢ်နီၤ, လၢ မြင်းခြံ ဝ့ၢ်ဖဲန့ၣ်နီၤ, အဝဲအမံၤမ့ၢ်ဝဲဒၣ်နီၤ ကိုအောင်ကိုကိုခန့် နီၤ, ဒီးအဝဲန့ၣ် အဖိအိၣ်တ့ၢ်နီၤ, အဖိဒီးအမါအိၣ်တ့ၢ်မ့ၢ်နီၤ, ဒီးအဟံၣ်န့ၣ်နီၤ တဲဝဲဒၣ်ဖှီၣ်ဒိၣ်မး အဝဲအံၤန့ၣ်အဟံၣ်မ့ၢ်နီၤ. နကွၢ်စးအဟံၣ်န့ၣ်နီၤ, ပအိၣ်လၢ ဒုက္ခသည် လၢညါန့ၣ်မး ပဟံၣ်န့ၣ်ကိညၢ်ဒိၣ်ဒ်အဝဲသ့ၣ်နီၤ. အဃိသတးန့ၣ် တဘျီခီန့ၣ် ပဆိကမိၣ်လၢပှၤအိၣ်လၢကီၢ်ပယီၤကဆှဲအံၤနီၤ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအီၣ်ဘၣ်အီဘၣ်နီၤ, ဒီးတမ့ၢ်ဒ်န့ၣ်ဘၣ်နီၤ, ပယီၤသုးဒီးအဝဲမၤအဝဲသ့ၣ်နီၤ လၢတၢ်အိၣ်မူတစိၤန့ၣ် ဒီစိၤန့ၣ် အဝဲသ့ၣ်ဖှီၣ်လီၤ အါတက့ၢ်ပှၤဖှီၣ်အိၣ်အါမး နကွၢ်စးဝဲ ဖှီၣ်ဒိၣ်မးဒီးခဲအံၤအဖိဒီးအမါန့ၣ် ဘၣ်အိၣ်တ့ၢ်ကမဲၢ်. Next. Okay နီၤ, တၢ်သးခုအကစီၣ်နီၤ, အဝဲအံၤန့ၣ် တဲဝဲဒၣ်လၢအဝဲန့ၣ် ကချ့ၣ်နီၤ, ကချ့ၣ်ကီၢ်စဲၣ်ဖဲန့ၣ်ဒၣ်ဝဲနီၤ, ကချ့ၣ်ကီၢ်စဲၣ်ဖဲန့ၣ်ဒၣ်ဝဲ ကချ့ၣ်သုးဒၣ်ဝဲနီၤ, ခးဝဲဒၣ် ပယီၤသုးမ့ၢ်နီၤ, ခးဝဲဒၣ်ပယီၤသုး အဃိသတးန့ၣ် တဲဒၣ်ဘၣ်ဒိဘၣ်ထံးဒီဒူၣ်မ့ၢ်နီၤ, ဘၣ်ဒိဘၣ်ထံးဒီဒူၣ်ဒီး တုၤဒၣ်လဲာ်လၢတၢ်ဆါဟံၣ်ဆါဒၢန့ၣ် တၢ်လီၤတလၢလၢၤဘၣ်နီၤ, အဃိသတးန့ၣ် ကွဲးလီၤနီၤ, တဲဒၣ် ပှၤမံလီၤသ့ၣ်တဖၣ်အံၤ တမ့ၢ်ဒၣ်ထွံၣ်လၢကျဲကပၤဘၣ်နီၤ, တဲဒၣ်မ့ၢ်ထွံၣ်လၢကျဲဘၣ် ထွံၣ်တဒူၣ်အံၤန့ၣ် မ့ၢ်ဝဲဒၣ် မင်းအောင်လှိုင် ထွံၣ်သ့ၣ်တဖၣ်လၢ ကချ့ၣ်သုးဒၣ်ဝဲခးဒီးအဝဲသ့ၣ်နီၤ, ဘၣ်ဒိဘၣ်ထံးဂီၤမုၢ်ဂီၤပၤမ့ၢ်နီၤ. Okay, အဝဲအံၤန့ၣ်မ့ၢ်ဝဲဒၣ်နီၤ, ကချ့ၣ်အဝဲန့ၣ်အသုးခိၣ်နီၤ, ဗိုလ်ချုပ် ကွမ်မော် နီၤ, အဝဲစ့ၢ်ကီးနီၤ ပှၤကွဲးလီၤဝဲဒၣ်အဂ့ၢ်နီၤ, အတဲဒၣ်မ့ၢ်ဝဲဒၣ်ပှၤတဂၤလၢနီၤ အဆီၣ်ထွဲဝဲဒၣ် Federal Army နီၤ, ကီၢ်စၢဖှိၣ်သုးမုၢ်နီၤ, ဒီးခီဖျိလၢအတၢ်ဆီၣ်ထွဲဒၣ်ကီၢ်စၢဖှိၣ်သုးမုၢ်ဒံးအဖီခိၣ်န့ၣ်နီၤ ပတဲဒ်လဲၣ် အဝဲန့ၣ်တရူးဒၣ်ဝဲနီၤ, တရူးလၢဝၣ်တပၤဟီ တရူးဒၣ်ဝဲန့ၣ်နီၤ, ကိးအီၤနီၤ, ဒီးမၤပျံၤအီၤမ့ၢ်နီၤ, ခြိမ်းခြောက် အီၤမ့ၢ်နီၤ, တဲဒၣ်လၢနီၤ, နမ့ၢ်ဆီၣ်ထွဲဒၣ်ကီၢ်စၢဖှိၣ်သုးမုၢ်မ့ၢ်ဂ့ၤ, နမ့ၢ်အဝဲန့ၣ်စဲးဒုးဝဲဒၣ်ပယီၤမ့ၢ်ဂ့ၤန့ၣ်နီၤ, ပကဖၠးကွံာ်ဝဲဒၣ် တၢ်အီၣ်တၢ်အီမ့ၢ်ဂ့ၤနီၤ, လၢအဟဲနုာ်တၢ်အီၣ်တၢ်အီအကျဲသ့ၣ်တဖၣ်ခဲလၢာ် ပကဖၠးကွံာ်ဝဲဒၣ်စံးဘှါယဲအကျဲနီၤ, ဘၣ်ဆၣ်ဒီးနီၤ, အဝဲဒၣ်ဝဲခီၣ်ဆၢက့ၤဝဲဒၣ်မ့ၢ်နီၤ, ခီၣ်ဆၢက့ၤဝဲဒၣ် တတူၢ်လိာ်ဝဲဘၣ်, ဒီးအဝဲန့ၣ် ဟဲက့ၤကဒါက့ၤဝဲဒၣ်လၢအလီၢ်မ့ၢ်နီၤ, တဲဝဲဒၣ်လၢ 25 သီ 3 လါဘၣ်မ့ၢ်နီၤ, 2020 န့ၣ် လၢတရူးတပၤန့ၣ်မ့ၢ်နီၤ, ကိးထံၣ်လိာ်အီၤလၢရွှေလီဝ့ၢ်ဖဲန့ၣ်, ဒီးဒ်န့ၣ်နီၤ, တဲဒၣ်လၢနီၤ, မၢဝဲဒၣ်လၢအတဘၣ်စဲးဒုးလၢၤဝဲဒၣ်ပယီၤသုးတဂ့ၤနီၤ, အမ့ၢ်စဲးဒုးန့ၣ် ကပဲာ်ကွံာ်ဝဲဒၣ်တၢ်အီၣ်တၢ်အီခဲလၢာ်, ဘၣ်ဆၣ်ဒီးနီၤ အဝဲတြူာ်ကွံာ်ဝဲဒၣ် ဒီးဟဲက့ၤဝဲဒၣ်လၢအကစၢ်တၢ်လီၢ် ဒီးစဲးဒုးဝဲဒၣ်ပယီၤသုး, အဃိသတးန့ၣ်နီၤ, ဒုးဒီးလီၤဒီးနီၤ က့ၤထီၣ်လၢတၢ်ဆါဟံၣ်ဒီးတၢ်လီၢ်တၢ်ကျဲတအိၣ်လၢၤဘၣ်နီၤ. Anything else? တဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤ ဒီးယသ့ၣ်ညါလၢနီၤ တၢ်ကစီၣ်လၢကဟဲထီၣ်အဂၤန့ၣ် ကအိၣ်ဒံးဝဲဒၣ်အါမးနီၤ, ဒီးလၢလွဲၢ်ကီၢ်တပၤစ့ၢ်ကီးပှၤသံနီၤ, ပှၤသံအိၣ်နီၤ, လၢ တောင်ကြီး တပၤန့ၣ်နီၤ, လၢမီၢ်ကၢၢ်န့ၣ်သံသၢဂၤလံနီၤ, လွဲၢ်ကီၢ်တပၤန့ၣ်အိၣ်စ့ၢ်ကီး ဒီးမ့ၢ်ဟဲအါထီၣ်ဒီးနီၤ, ဘၣ်သ့ၣ်သ့ၣ်ယကမၤန့ၢ်သုလၢ video ဒီး ကပာ်ထီၣ်န့ၢ်က့ၤသုမ့ၢ်နီၤ. I saw KIA video. I like so much Burmese army running. ဒီးအဝဲသ့ၣ်မၤန့ၢ်ဘၣ်ဝဲဒၣ်နီၤ ကျိချံပှၤသးသ့ၣ်ဒီဒူၣ်ညါနီၤ, အဃိသတးန့ၣ် တဲဒၣ်လၢ ထွံၣ်ပယီၤတဒူၣ်အံၤန့ၣ်နီၤ ဘၣ်ဃးဝဲဒၣ်လၢတၢ်ဟ့ၣ်မၤဘူၣ်လီၤကျိချံပှၤသးတပၤန့ၣ်ဒ်နီၤ တဲဝဲဒၣ်လၢ အသူၣ်ညီသးညီမးနီၤ, တဲဆဲးခွဲးနီၤမ့ၢ်နီၤ, ဘၣ်မနုၤဃိလၢအဝဲသ့ၣ်ဒိးန့ၢ်ဘၣ်ဝဲဒၣ်နီၤ အဝဲန့ၣ်ကျိချံပှၤသးဒီဒူၣ်. I thought I want to go to sleep, but I want to listen in Daily Karen News too. You're welcome နီၤအူ. You're very talented, you know more than me. Interesting message. အဝဲန့ၣ်နီၤ နမ့ၢ်အဲၣ်ဒိးဖျဲးနီၤ, နမ့ၢ်အဲၣ်ဒိးဖျဲးန့ၣ် နကဘၣ်ဖးလံာ်မ့ၢ်အါ, ဒီးနကဘၣ်ဒိးနုာ်ဒိးနါဝဲဒၣ်တၢ်ကစီၣ်မ့ၢ်အါနီၤ. တၢ်လၢပှၤဖျဲးစံးတၢ်န့ၣ် ကဲဝဲဒၣ်ပှၤသ့ၣ်ညါတၢ်ဒီဒူၣ်မ့ၢ်ဧါနီၤ. အဃိသတးန့ၣ် ဖးလံာ်မ့ၢ်အါ, ဒီးဒိကနၣ်တၢ်ကစီၣ်မ့ၢ်အါ ခဲအံၤဆၢကတီၢ်န့ၣ် ပှၤဖးလံာ်တအိၣ်အါလၢၤဘၣ် ဘၣ်ဆၣ်ဒီးနီၤ သုမ့ၢ်ကွၢ်ဝဲဒၣ် YouTube မ့ၢ်ဂ့ၤနီၤ သုမ့ၢ်ကွၢ်ဝဲဒၣ်နီၤ တၢ်ဂ့ၢ်သ့ၣ်တဖၣ်မ့ၢ်ဂ့ၤမ့ၢ်နီၤ တဘၣ်ကွၢ်ထဲတၢ်ဂီၤမူမ့ၢ်ဂ့ၤ အဆ့စလါမ့ၢ်ဂ့ၤဘၣ်နီၤ ကွၢ်စ့ၢ်ကီးတၢ်လၢအကကဲဘျုးလၢသုဂီၢ်နီၤ တၢ်ကစီၣ်သ့ၣ်တဖၣ်နီၤ အဃိသတးန့ၣ် သုကဖျဲးစ့ၢ်ကီးလီၤမ့ၢ်နီၤ. အမဲရကၤတၢ်ကစီၣ်မ့ၢ်နီၤ အမဲရကၤတၢ်ကစီၣ်န့ၣ်နီၤ အိၣ်တစဲးလီၤ တနံၤညါအံၤအိၣ်ဒၣ်လၢ Joe Biden ဒၣ်ဝဲနီၤ အဝဲတဲလီၤဝဲဒၣ်လၢကဟံးမူဒါဘၣ်ဃးဒၣ်လၢကျိနီၤ တၢ်ကမၤဂ့ၤထီၣ်ဝဲဒၣ် background check လၢပှၤလၢအပှ့ၤကျိမ့ၢ်ဂ့ၤ ဒီးအဝဲတဲဝဲဒၣ်နီၤ ကပတုာ်ဝဲဒၣ်နီၤ ပှၤလၢအဟဲနုာ်ဝဲဒၣ်လၢကီၢ်အမဲရကၤသ့ၣ်တဖၣ် ဒီးမၢဝဲဒၣ်လၢအတဘၣ်ဟဲလၢၤတဂ့ၤ ဘၣ်ဆၣ်ဒီးပှၤနီၤတဲဝဲဒၣ်လၢအဝဲပဲာ်ကွံာ်ဝဲဒၣ် Donald Trump အဝဲန့ၣ် တ့ထီၣ်ဝဲဒၣ်ဂၢၢ်တခါအံၤန့ၣ် လီၤဂာ်ဝဲဒၣ်လၢ အ plot ဝဲဒၣ်ဒ်သိးလၢအဝဲအိးထီၣ်က့ၤကျဲမ့ၢ်နီၤ တၢ်န့ၣ်မ့ၢ်စ့ၢ်ကီးနီၤ အဃိသတးန့ၣ် ပှၤဟဲဝဲဒၣ်ဒီဒူၣ်ဒီထၢဒီးခဲခဲအံၤန့ၣ်နီၤ ပှၤပဲာ်အၢပဲာ်သီ Joe Biden ဒိၣ်မးလီၤလၢအဝဲ မၤဝဲဒၣ်တနၢၤလၢၤဘၣ် အ့ၣ်လိာ်လဲၣ်လံမ့ၢ်နီၤ အဃိသတးန့ၣ် ကဲကီၢ်ခိၣ်ကီၢ်နၢ်တညီဘၣ်နီၤ. The ethnic army groups need to work together, Min Aung Hlaing will be destroyed soon. အဝဲသ့ၣ်ကြၢးမၤဝဲဒၣ် ကြၢးမၤသကိးမ့ၢ်နီၤ. ဒီးအဂၤတမံၤန့ၣ် အဝဲသ့ၣ်ကဘၣ်မၤဝဲဒၣ် ဝါဒဖြန့် မ့ၢ်နီၤ, ဝါဒဖြန့် န့ၣ် ကဘၣ်ရၤလီၤဝဲဒၣ်တၢ်ကစီၣ်သ့ၣ်တဖၣ်လၢနီၤ, KNU နၢၤလံ, KNU နၢၤလံ ပယီၤသုးကလီၤလီၤနီၤ, ဘျီဒ်န့ၣ် ကဘၣ်ရၤလီၤဝဲဒၣ်တၢ်ကစီၣ်သ့ၣ်တဖၣ်နီၤ, KIA နၢၤလံနီၤ, ပယီၤသုးကသံလီၤနီၤ, UN ကဟဲလီၤနီၤ, ဘၣ်တဲပိာ်နီၤ, ဘၣ်မနုၤဃိလဲၣ်, အဝဲတမ့ၢ်ဝဲဒၣ် fake news စ့ၢ်ကီးဘၣ်, အကဲဝဲဒၣ် ဝါဒဖြန့် ယဲန့ၣ် ကဲဒၣ်ကျဲတမံၤလၢ ကမၤဘၣ်ဒိဝဲဒၣ်ပှၤသးဒ်သိးနီၤ, အသးတဟီၣ်ကလီၤစၢ်, ဒီးတၢ်ဝဲအံၤန့ၣ် Vietnam သ့ၣ် အဝဲသ့ၣ်သူဝဲဒၣ်တၢ်ဝဲအံၤလၢကလၤဝါလဲၤဒုးအဆၢကတီၢ် အမဲရကၤလဲၤဒုး Vietnam အဆၢကတီၢ်န့ၣ်နီၤ, Vietnam တဲဒ်လဲၣ်နီၤ, သုဝဲပှၤသူဖံဖိသ့ၣ်တဖၣ်အံၤန့ၣ်နီၤ, သုဟဲဒုးပှၤလဲၤလူလီၤ, ဘၣ်ဆၣ်ဒီးလၢသုထံကီၢ်ပူၤန့ၣ်နီၤ, သုပဒိၣ်ဒီးဝဲပာ်သုလၢ second class လီၤနီၤ, မတၤဘၣ်တပာ်လုၢ်ပာ်ပှ့ၤသုဘၣ်နီၤ, အဃိသတးန့ၣ် အဝဲန့ၣ် ဝါဒဖြန့် ယဲမ့ၢ်နီၤ, ဟံးန့ၢ်ဝဲဒၣ်တၢ်ဂ့ၢ်ဒီးတဲဒ်သိးကဘၣ်ဒိဝဲဒၣ် မင်းအောင်လှိုင် ဒီးအဖှဲးအသူးအသါမ့ၢ်နီၤ, အဃိသတးန့ၣ် ဒ်သိးယတဲမုၢ်ကၢၢ်လီၤနီၤ, နကွၢ်စၢ်ဝဲနီၤ, အလီၤဂာ်ဝဲဒၣ်လၢမတၤဒ်လဲၣ်လဲၣ်နီၤ, အလီၤဂာ်ဝဲဒၣ်လၢ ဆီၣ်ဖိလီၤတဲာ်ဝဲဒၣ်လၢထီၣ်ကျိာ်ပူၤလံမ့ၢ်ဧါနီၤ, အဃိသတးန့ၣ် ယကွၢ် မင်းအောင်လှိုင် ဝဲအံၤန့ၣ် ပှၤတဲဝဲန့ၣ် အအိၣ်လွံၢ်ပ့ၤဃီလဲၣ်မးန့ၣ် ဆံးဆံးဖိဒ်သိးယၤလီၤ, ပှၤလၢထံဘူၣ်ယၤန့ၣ် ပှၤသ့ၣ်ညါအံၤနီၢ်ဆံးဆံးဖိလီၤ, အဃိသတးန့ၣ် လီၤဂာ်လၢ နကွၢ်စၢ်အနါဒ့ အိၣ်တ့ၢ်အနါဒ့တဘိနီၤ, အမဲာ်ချံလီၤကိငိနီၤ, ဒီးအဆ့ကၤတဘ့ၣ်န့ၣ် ဖျါထဲအဆးအဖီလီၤ, အကစၢ်အီၤဒ်န့ၣ် အမဲာ်သးဘ့ၣ်တလီၤဂာ်လၢပှၤအိၣ်ဒီးအဆးအဖီထဲနံၣ်ညါလၢၤဘၣ်နီၤ, ဒီးအခိၣ်ဆူၣ်ဒီးလ့ၤကျိငိနကွၢ်စၢ်ဝဲနီၤ, တၢ်လၢပှၤခိၣ်ဆူၣ်လ့ၤကျိန့ၣ် နကွၢ်ဘၣ်လီၤ, ဒ်သိးပှၤခိၣ်ဆူၣ်တလ့ၤဘၣ် နကွၢ်စၢ်အံၤ နဃုအကျိမးတဘၣ်ဘၣ်, နကွၢ်စၢ် မင်းအောင်လှိုင် ဒၣ်န့ၣ် ပှၤမ့ၢ်တဲန့ၣ်လီၤဂာ်ဝဲဒၣ်လၢတဟါလီၢ်အကျိမ့ၢ်နီၤ, နလဲၤထီၣ်တဟါလီၢ်အကျိ နီၣ်ထီၣ်ဝဲဒၣ်ယၢ်ပာ်ယၢ်ပာ်ညါ, အဃိသတးန့ၣ် အမဲာ်သးအီၤဒီးသွံလၢာ်လံနီၤ, ယဆိကမိၣ်အမံတန့ၢ်အီၤတဝံၤဘၣ်နီၤ, အဃိသတးန့ၣ် ဘၣ်ဝါဒဖြန့်မ့ၢ်အါနီၤ, ဘၣ်တဲမ့ၢ်အါဒ်သိးလၢအဝဲအသးတဟီၣ်တဝဲ ကလီၤကလီၤကလီၤဘျီန့ၣ် အဝဲမၤတၢ်တဘၣ်လၢၤဘၣ်နီၤ. တၢ်လၢနကဲပှၤကညီန့ၣ် နခိၣ်နူာ်မ့ၢ်ရှဲမး နမၤဝဲဒၣ်နီၤ နကူၣ်တၢ်ဘၣ်လီၤ. နခိၣ်နူာ်မ့ၢ်ရှဲနကူၣ်တၢ်ဘၣ်ဘၣ်. အဃိသတးန့ၣ် လီၤဂာ်လၢတၢ်တဒုအံၤန့ၣ်မ့ၢ်နီၤ တချုးဒ်လၢအဝဲန့ၣ် ခဲခဲအံၤန့ၣ် လီၤဂာ်လၢအအိၣ်လၢနရၣ်ပူၤလံမ့ၢ်နီၤ, တလိၣ်လၢအသံမးကတုၤလၢနရၣ်ပူၤဘၣ်နီၤ, မူဒံလံမ့ၢ်နီၤ, ယကွၢ်လၢအပိာ်စၢ်န့ၣ်မ့ၢ်နီၤ, အဃိသတးန့ၣ် Doctor စစး မ့ၢ်အ့ၣ်လီၤ ကလူၤဖီၣ်ဝဲ Doctor စစးလၢန့ၣ် အဝဲမ့ၢ်အ့ၣ်နီၤ, အဝဲန့ၣ် ကစၢ်အီၤဒ်န့ၣ်ကသံလီၤနီၤ. Okay နီၤ, တဟါညါအံၤန့ၣ် နီၢ်ကီၢ်န့ၣ် ယလီၤဘှံးနီၤ, ယဆိကမိၣ်သးလၢယတမၤလၢတၢ်ကစီၣ်ဘၣ်, ယမံသန့ၤဘၣ်သးခံန့ၣ်နီၤ, ယမံန့ၣ် 2 နၣ်ရံၣ်ဘၣ်လံ မံသန့ၤဘၣ် မတၤဒ်လဲၣ်သ့ၣ်ညါဘၣ်နီၤ. အဃိသတးန့ၣ် ဆိကမိၣ်သးအဝဲန့ၣ် ကအိၣ်ဘှံးအိၣ်သါဆိကဲး ဒ်လဲၣ်ဂ့ၤသ့ၣ်နီၤ, ယတအဲၣ်ဒိးလၢအဝဲန့ၣ် တၢ်ကစီၣ်တနီၤလဲၤပူၤကွံာ်သုဘၣ်အဃိန့ၣ် ယကျဲးစၢးပာ်ဖျါထီၣ် တၢ်ဘျုးဒိၣ်မးနီၤ, ဟ့ၣ်ဂံၢ်ဟ့ၣ်ဘါယၤလၢ thumbs up နီၤ, ဘျီဒ်န့ၣ် တဘၣ်သးပ့ၤနီၣ် subscribe တဂ့ၤ, သုမ့ၢ်တ subscribe ဘၣ်ဒ် channel ဘၣ်န့ၣ် လၢ Daily Karen News YouTube န့ၣ်နီၤ, အဝဲန့ၣ်ကကဲထီၣ်ဝဲဒၣ်တၢ်ဂံၢ်တၢ်ဘါနီၤ, တၢ်ဆီၣ်ထွဲလၢယဂီၢ်နီၤ, တၢ်ဘျုးကိးဂၤဒဲးဒီးနၤလၢအဂ့ၤန့ၣ်လီၤနီၤ.